လံာ်စီဆှံအဆၢဖိတဖၣ်ဘၣ်ဃးဒီး လၢယဃိ ဝံယိၤနါအဆၢဒိၣ် 1 အဆၢဖိ 12, ဒီးအဝဲဒၣ်စံးဘၣ်အီၤ, ဟံးထီၣ်ယၤ, ဒီးတ့ၢ်လီၤကွံာ်ယၤဆူပီၣ်လဲၣ်ပူၤတက့ၢ်. ဒီးပီၣ်လဲၣ်ကအိၣ်ဂၢၢ်တပၢၢ်လၢသုဂီၢ်လီၤ. အဂ့ၢ်ဒ်အံၤ, ယသ့ၣ်ညါလၢကလံၤမုၢ်တွၤအံၤဘၣ်သုလၢယဃိလီၤ. မးသဲအဆၢဒိၣ် 5 အဆၢဖိ 11, တုၤပှၤဒုၣ်ဒွဲၣ်သု, ဒီးမၤအၢမၤနးသု, ဒီးစံးအၢသုကဘျံးကဘျၣ်လၢကယဲၢ်တၢ်အၢတၢ်သီလၢယဃိဒီး, သုဘၣ်ဆိၣ်ဂ့ၤဆိၣ်ဝါလီၤ. မးသဲအဆၢဒိၣ် 10 အဆၢဖိ 39, ပှၤလၢအထံၣ်န့ၢ်အသးသမူန့ၣ် ကမၤဟါမၢ်ကွံာ်အီၤလီၤ. ဒီးပှၤလၢအဒုးဟါမၢ်အသးသမူလၢယဃိအံၤ ကထံၣ်န့ၢ်ဘၣ်အီၤလီၤ. မးသဲအဆၢဒိၣ် 16 အဆၢဖိ 25, အဂ့ၢ်ဒ်အံၤ, ဖဲဒၣ်ပှၤလၢတၢ်မိၣ်အုၣ်က့ၤခီၣ်က့ၤလီၤအသးတဂၤဂၤန့ၣ် ကမၤဟါမၢ်ကွံာ်ဝဲလီၤ. ဒီးဖဲဒၣ်ပှၤလၢအဒုးဟါမၢ်အသးလၢယဃိတဂၤဂၤန့ၣ် ကထံၣ်န့ၢ်က့ၤအီၤလီၤ. မၢ်ကူးအဆၢဒိၣ် 8 အဆၢဖိ 35, အဂ့ၢ်ဒ်အံၤ, ဖဲဒၣ်ပှၤလၢအသးအိၣ်အုၣ်က့ၤခီၣ်က့ၤအသးတဂၤဂၤန့ၣ် ကမၤဟါမၢ်ကွံာ်အီၤလီၤ. ဒီးဖဲဒၣ်ပှၤလၢအသးဟါမၢ်ကွံာ်ဝဲလၢယဃိ, ဒီးလၢတၢ်သးခုအကစီၣ်အဃိတဂၤဂၤန့ၣ် ကအုၣ်က့ၤခီၣ်က့ၤအသးလီၤ. မၢ်ကူးအဆၢဒိၣ် 10 အဆၢဖိ 29 တုၤလၢ 30, ဒီးယ့ၣ်ၡူးစံးဆၢတၢ်, ဒီးစံးဝဲဒၣ်, ယစံးဘၣ်တဲဘၣ်သုတတီအံၤ, ပှၤလၢအဟးသဒၣ်အဟံၣ်အဃီမ့ၢ်ဂ့ၤ, အဒီပုၢ်ဝဲၢ်မုၣ်မ့ၢ်ဂ့ၤ, အဒီပုၢ်ဝဲၢ်ခွါမ့ၢ်ဂ့ၤ, အမိၢ်မ့ၢ်ဂ့ၤ, အပၢ်မ့ၢ်ဂ့ၤ, အဖိအမါမ့ၢ်ဂ့ၤ, အဖိအလံၤမ့ၢ်ဂ့ၤ, အစံာ်အိၣ်ပှဲၤအိၣ်မ့ၢ်ဂ့ၤ, လၢယဃိဒီးလၢတၢ်သးခုကစီၣ်အဃိန့ၣ်, ကန့ၢ်က့ၤအါန့ၢ်အလီၢ် 100 လၢအအံၤတဃၣ်, ဒီးအဟံၣ်အဃီ, ဒီးအဒီပုၢ်ဝဲၢ်မုၣ်, ဒီးအဒီပုၢ်ဝဲၢ်ခွါ, ဒီးအမိၢ်, ဒီးအဖိအလံၤ, ဒီးစံာ်အိၣ်ပှဲၤအိၣ်, အိၣ်ဒီးတၢ်မၤအၢမၤနးအီၤ, ဒီးတၢ်မူအထူအယိာ်လၢခဲကိာ်တဃၣ်န့ၣ် ကိးဂၤဒဲးလီၤ. မၢ်ကူးအဆၢဒိၣ် 14 အဆၢဖိ 27, ဒီးယ့ၣ်ၡူးစံးဘၣ်အီၤ, ခဲမုၢ်နၤအံၤ သုသးကဟးဂီၤလၢယဃိခဲလၢာ်လီၤ. အဂ့ၢ်ဒ်အံၤ, တၢ်ကွဲးအသး, ယကကျီကွံာ်ပှၤကွၢ်သိဒီးသိဖိတဖၣ်ကလီၤပြံလီၤပြါဝဲလီၤ. လူၤကၣ်အဆၢဒိၣ် 9 အဆၢဖိ 24, အဂ့ၢ်ဒ်အံၤ, ဖဲဒၣ်ပှၤလၢအမိၣ်အုၣ်က့ၤခီၣ်က့ၤအသးတဂၤဂၤန့ၣ် အသးကဟါမၢ်ကွံာ်လီၤ. ဒီးဖဲဒၣ်ပှၤလၢအသးဟါမၢ်ကွံာ်ဝဲလၢယဃိတဂၤဂၤန့ၣ် ကအုၣ်က့ၤခီၣ်က့ၤအသးန့ၣ်လီၤ. လူၤကၣ်အဆၢဒိၣ် 23 အဆၢဖိ 28, ဒီးယ့ၣ်ၡူးဃၣ်ဃီၤအသးဆူအအိၣ်ဒီးစံးဝဲဒၣ်, ပှၤယရူၤၡလ့ၣ်ဖိမုၣ်သ့ၣ်ဧၢ, ဟီၣ်လၢယဃိတဂ့ၤ, ဟီၣ်လၢသုဃိဒၣ်သုဝဲ, ဒီးလၢသုဖိအဃိတက့ၢ်. ဖံလံးပံးအဆၢဒိၣ် 1 အဆၢဖိ 26, ဒ်သိးယမ့ၢ်ဟဲအိၣ်ကဒီးဒီးသုဒီး, သုတၢ်စံးထီၣ်ပတြၢၤကအါထီၣ်လၢယဃိလၢယ့ၣ်ၡူးခရံာ်အပူၤလီၤ. 2 တံၤမသ့းအဆၢဒိၣ် 4 အဆၢဖိ 17, ဘၣ်ဆၣ်ဒီးကစၢ်ဆၢထၢၣ်ဒီးယၤဒီးဒုးဆူၣ်ထီၣ်ယဂံၢ်ယဘါ, ဒ်သိးလၢယဃိ, တၢ်စံၣ်တဲၤတဲလီၤကဘၣ်တၢ်ပာ်ဖျါထီၣ်အီၤလၢလၢပှဲၤပှဲၤ, ဒီးပှၤကလုာ်ခဲလၢာ်ကနၢ်ဟူဘၣ်ဝဲလီၤ. ဒီးယထူၣ်ဖျဲးထီၣ်လၢခ့ယုၢ်အထးခိၣ်လီၤ. မးသဲအဆၢဒိၣ် 10 အဆၢဖိ 22, ဒီးသုကဘၣ်တၢ်သးဟ့သုလၢပှၤကညီခဲလၢာ်လၢယမံၤအဃိလီၤ. မ့မ့ၢ်ပှၤလၢအအိၣ်ဂၢၢ်ဆိးကျၢၤဝဲတုၤအကတၢၢ်န့ၣ်, ကဘၣ်တၢ်အုၣ်က့ၤခီၣ်က့ၤအီၤလီၤ. လူၤကၣ်အဆၢဒိၣ် 21 အဆၢဖိ 17 တုၤလၢ 19, ဒီးပှၤကသးဟ့သုလၢယမံၤအဃိခဲလၢာ်လီၤ. မ့မ့ၢ်သုခိၣ်သူတဘိဧိၤတဟါမၢ်ဘၣ်ဝဲဘၣ်. မၤန့ၢ်သုသးလၢသုတၢ်ဝံသးစူၤန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.